ဂီၤနံၤဟါလၢအဂ့ၤ ဒီပုၢ်ဝဲၢ်ကိးနီၢ်ဂၤဒဲးနီၤ, တၢ်ကစီၣ်ဆၢကတီၢ်နၣ်ရံၣ်ဝဲဒ်န့ၣ်လီၤ. ပှၤအါဂၤစံးကွၢ်ဝဲဒၣ်နီၤ, ဖံထါ အဝဲဒၣ် န့ၢ်ဘၣ်တၢ်အဲၣ်တီလၢအသီတဂၤန့ၣ်မ့ၢ်မနုၤလဲၣ်နီၤ. အတၢ်ဂ့ၢ်တၢ်ကျိၤဒ်န့ၣ်လီၤ. ဖဲလၢ 14 သီ February 2026 မ့ၢ်ဝဲဒၣ် Valentine Day တၢ်အဲၣ်အမုၢ်နံၤ. အဃိန့ၣ်န့ၣ် ဖဲန့ၣ်ဆၢကတီၢ်အခါန့ၣ် ဖံထါ နီၢ်လဲၤဒီးပိာ်မုၣ်တဂၤ လၢကဘီယူၤပျီဒီးပှၤထံၣ်ချုးအီၤ. အဃိန့ၣ်န့ၣ် ပှၤကွၢ်လၢအလီၤဂာ်လၢ စးလၢမုၢ်တဂၤ လီၤဂာ်ဒၣ်လၢ superstar လၢကီၢ်ကၠီၣ်တဲၣ်တဂၤမ့ၢ်နီၤ. အဃိန့ၣ်န့ၣ် ဆၢကတီၢ်နၣ်ရံၣ်ဖဲလၢ တၢ်ကစီၣ်ဒုးလီၣ်ဖျါလၢကီၢ်ကၠီၣ်တဲၣ်န့ၣ်နီၤ, ဖံထါ အဝဲတဲာ်ဒၣ်လၢ IG လၢ Instagram ပူၤမ့ၢ်နီၤ, ဒီးအတၢ်အဲၣ်တီတဂၤစ့ၢ်ကီးနီၤ မ့ၢ်လၢကီၢ်နီၤ, အဝဲတဲလီၤဝဲစ့ၢ်ကီးလၢ IG စ့ၢ်ကီး. အဃိန့ၣ် ပှၤသ့ၣ်ညါဒီထံဒီကီၢ်ဒီတဘ့ၣ်ညါ, ဒီးပှၤတဲဒ်န့ၣ်လီၤနီၤ. ပှၤကၠီၣ်တဲၣ်ကီၢ်တုၤလၢ 14 ကကွဲၢ် လၢကဃုထၢထီၣ်အီၤဘၣ်ဆၣ်တန့ၢ်ဘၣ်ဝဲဘၣ်. ဘၣ်ဆၣ်ပှၤပိာ်မုၣ်ထဲတဂၤလီၤ ဃုထၢထီၣ်ဖံထါဒီးန့ၢ်ဘၣ်ဝဲန့ၣ်လီၤ. အဒၣ်သးခုဃုာ်ဒီးဖံထါစ့ၢ်ကီးန့ၣ်လီၤ. လၢန့ၢ်ဘၣ်တၢ်အဲၣ်တီ လၢကဲဝဲဒၣ် superstar တဂၤအံၤ, ဒီးကွၢ်ဒီးလီၤအဲၣ်လီၤကွံနီၤ. ဘၣ်ဆၣ်သနာ်က့န့ၣ် ပှၤစံးကွၢ်ဒၣ်လၢ အဝဲဒၣ် ဒီးတၢ်အဲၣ်တီန့ၣ် အနံၣ်န့ၣ် စီၤစုၤသးပှဲၤနံၣ်လီၤ. အဝဲခံဂၤန့ၣ် အနံၣ်စီၤစုၤလိာ်သးန့ၣ် 14 နံၣ်, 14 နံၣ်လၢအိၣ်စီၤစုၤလိာ်သး. ဘၣ်ဆၣ်သနာ်က့န့ၣ် တၢ်အဲၣ်မ့ၢ်တၢ်အဲၣ်လၢအဃံလၤလီၤနီၤ. လၢတၢ်အဲၣ်အလါဝဲအံၤန့ၣ် သးခုဃုာ်ဒီးဖံထါ လ့မၠိနရၣ်စ့ၢ်ကီးန့ၣ်လီၤ. တၢ်ဘျုး.